ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, တနံၤညါအံၤ ယဲၢ်လါဘဲ 23 သီ 2021 နံၣ်အနံၤ, ပဝဲဒၣ်လၢမုၢ်တြီၢ်ညူ မုၢ်တြီၢ်တၢ်ကစီၣ် ပအဲၣ်ဒိးဒုးနၢ်ဟူပှၤဒိကနၣ်တၢ်ဖိ ဘၣ်ဃးဒီးပယီၤသုးမီၤစိရိၤအတၢ်မၤဘၣ်ဒိ ပှၤဂ့ၢ်ဝီခွဲးယာ်ဆူ ထံဖိကီၢ်ဖိကမျၢၢ်အကျါလၢကျဲအဘိဘိအါထီၣ်ဝဲဒၣ်လၢ မုၢ်မဆါတနံၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲး ကနုာ်လီၤဒိကနၣ်ဒီးဟ့ၣ်ဂံၢ်ဘါဘၣ် ပတၢ်ကစီၣ်အံၤန့ၣ်တက့ၢ်. တၢ်ကစီၣ်လၢပကဒုးနၢ်ဟူပှၤဒိကနၣ်တၢ်ဖိတနံၤညါအံၤန့ၣ် အိၣ်ဝဲဒၣ်သၢထံၣ်ဖိန့ၣ်လီၤ. တၢန့ၣ် ပယီၤသုးအတၢ်ဟူးတၢ်ဂဲၤလၢဝ့ၢ်တီအူတကပၤ, ဖဲလါမ့ၤထီၣ် 22 သီ 2021 နံၣ်အနံၤ ပသ့ၣ်ညါဘၣ်လၢ ပယီၤသုးကရူၢ်လၢအဟံးန့ၢ်ဆူၣ်တၢ်စိတၢ်ကမီၤတဖု ဟးလူၤဟံးန့ၢ်ဆူၣ်ဝဲဒၣ် ကမျၢၢ်အတၢ်ဖိတၢ်လံၤလၢဝ့ၢ်တီအူတကပၤ, တၢ်ဖိတၢ်လံၤလၢအဝဲသ့ၣ်ဟးလူၤဟံးန့ၢ်ဆူၣ်ဝဲန့ၣ် မ့ၢ်ဝဲဒၣ်ဃဲၣ်ဒီးကွါသ့ၣ်တဖၣ်. တၢ်လၢအမၤဝဲအဂ့ၢ်အံၤန့ၣ် ခီဖျိလၢ တၢ်ကဲထီၣ်တ့ၢ်အသးလၢကဘီယူၤသန့ဝံၤအလီၢ်ခံ, ဖဲန့ၣ်အဆၢကတီၢ် အဝဲဟူးဂဲၤအါထီၣ်ဒီး လူၤဃုကမူၣ်ခွဲးခွါတၢ် ဒီးဃုဝဲတၢ်ကမူၤကမၣ်လၢ ထံဖိကီၢ်ဖိအကျါအါထီၣ်ဝဲဒၣ်ကွ့ၢ်ကွ့ၢ်အဂ့ၢ်န့ၣ် ဂ့ၢ်ခီၣ်ထံးတၢ်ကစီၣ် စံးဘၣ်ပှၤန့ၣ်လီၤ. တၢ်ကစီၣ်ခံထံၣ်တထံၣ်မ့ၢ်ဝဲဒၣ် ပယီၤသုးအတၢ်ဟူးတၢ်ဂဲၤလၢလူၤသီကီၢ်ဆၣ် ကီၢ်လုၢ်ဒၢဟီၣ်ကဝီၤပူၤ, မၤကဒီးတနံၤဃီ 22 သီ 2021 နံၣ်အနံၤ အတီၢ်ပူၤ, သဝီလၢအမ့ၢ်ဝဲဒၣ်ဖဲထးသဝီလၢအအိၣ်သူၣ်လီၤအသးလၢ လူၤသီကီၢ်ဆၣ် ကီၢ်လုၢ်ဒၢဟီၣ်ကဝီၤပူၤတဖၣ် ခီဖျိလၢပယီၤသုးဟဲထီၣ်မၤတပျုာ်တပျီၤတၢ် မၤပျံၤမၤဖုး တၢ်ကလုာ်ကလုာ်လၢကဘီယူၤမ့ၢ်ဂ့ၤ, ခးလီၤကျိဖးဒိၣ်လၢ ကမျၢၢ်ထံဖိကီၢ်ဖိအကျါမ့ၢ်ဂ့ၤ, လၢတၢ်န့ၣ်အဃိ သဝီလၢအမ့ၢ်ဝဲဒၣ် ဖဲထးသဝီဖိသ့ၣ်တဖၣ်က့ၤအိၣ်က့ၤဆိးလၢအလီၢ်အကျဲတဘူးလၢၤဘၣ်ဒီး ဘၣ်ဃ့ၢ်အိၣ်ထီၣ်အိၣ်ဝဲဒၣ်ဆူ ကီၢ်ကၠီၣ်တဲၣ်တကပၤအဃိ, ဖဲန့ၣ်အဆၢကတီၢ် ဖဲဒူဖိသဝီဖိတအိၣ်အဆၢကတီၢ် အဝဲပယီၤသုးလၢ အဟံးန့ၢ်ဆူၣ်တၢ်စိတၢ်ကမီၤတဖုအံၤ နုာ်လီၤဝဲဒၣ်ဆူထံဖိကီၢ်ဖိအဟံၣ်ဒီး ဟးလူၤဃုကမူၣ်ခွဲးခွါတၢ်ဒီး ဟံးန့ၢ်ကွံာ်ဝဲဒၣ်တၢ်ဖိတၢ်လံၤခဲလၢာ်န့ၣ် လီၢ်ကဝီၤတၢ်ကစီၣ်စံးဘၣ်ပှၤန့ၣ်လီၤ. တၢ်ကစီၣ်သၢထံၣ်တထံၣ်တခီမ့ၢ်ဝဲဒၣ် ကီၢ်ကၠီၣ်တဲၣ်အပှၤဘၣ်မူဘၣ်ဒါ နီၣ်က့ၤဝဲဒၣ် ပှၤလီၢ်ကဝီၤဖိလၢအလဲၤဃ့ၢ်အိၣ်လၢ ကီၢ်ကၠီၣ်တဲၣ်ပူၤတဖၣ် ပသ့ၣ်ညါဘၣ်လၢသဝီဖိလၢအအိၣ်လၢ ဖဲထးသဝီသ့ၣ်တဖၣ် လဲၤဃ့ၢ်အိၣ်ဝဲဒၣ်ဆူကီၢ်ကၠီၣ်တဲၣ်ယိၤကီၢ်တကပၤ, ဖဲန့ၣ်အဆၢကတီၢ် ယိၤသုးပှၤဘၣ်မူဘၣ်ဒါတဖၣ် တဘၣ်သးလၢအဝဲသ့ၣ်အဖီခိၣ်ဘၣ်အဃိ တနံၤညါအံၤဖဲ လါမ့ၤ 23 သီ 2021 နံၣ်အနံၤ ယိၤသုးတဖၣ်မၢအဝဲသ့ၣ်ဟဲက့ၤအိၣ်က့ၤဆိးက့ၤဆူအကစၢ်အလီၢ်အကျဲခဲလၢာ်န့ၣ် လီၢ်ကဝီၤတၢ်ကစီၣ် စံးဘၣ်ပှၤန့ၣ်လီၤ. လၢတၢ်န့ၣ်အဃိ ပသ့ၣ်ညါဘၣ်လၢပယီၤသုးမီၤစိရိၤ ဟံးန့ၢ်ဆူၣ်တၢ်စိတၢ်ကမီၤအံၤဝံၤအလီၢ်ခံ အဝဲသ့ၣ်တဖၣ် ဟဲထီၣ်မၤတပျုာ်တပျီၤတၢ် မၤသံမၤဝီတၢ်လၢ ထံဖိကီၢ်ဖိကမျၢၢ်အကျါ လၢ ခူဝ့ၢ်ပူၤမ့ၢ်ဂ့ၤ, လၢကစၢၢ်ကလိကျါမ့ၢ်ဂ့ၤ, အိၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်ဒီးကတၢၢ်ကတၢၢ် တအိၣ်ဒံးဝဲနီတဘျီဘၣ်န့ၣ် ပသ့ၣ်ညါဘၣ်လီၤ. တၢ်ဝဲအံၤကဆဲးမၤဒံးအသးဆူညါကွ့ၢ်ကွ့ၢ်န့ၣ် အဂ့ၢ်န့ၣ် တၢ်ပဲာ်ထံနီၤဖးအိၣ်ထီၣ်ဝဲဒၣ်န့ၣ်လီၤ. အဃိ ပဝဲပပှၤကညီသ့ၣ်တဖၣ်ကြၢးလၢပအိၣ်ဃူအိၣ်ဖိး ဒီးဒုးလီၤပှီၢ်သကိးပယီၤမီၤစိရိၤသုးအံၤန့ၣ်လီၤ. တၢ်ကစီၣ်လၢပဒိးန့ၢ်အီၤတနံၤညါအံၤန့ၣ် မ့ၢ်ဒၣ်ပှဲၤန့ၣ်လီၤ. ပမ့ၢ်ဒိးန့ၢ်ဘၣ်ကဒီးတၢ်ကစီၣ်အသီအသီဒီး ပကဒုးနၢ်ဟူကဒီး ပှၤဒိကနၣ်တၢ်ဖိလၢခံတပတီၢ်န့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်ထီဘိန့ၣ်တက့ၢ်. တၢ်ဘျုး.